လၢအဂ့ၤ ပှၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤန့ၣ် ယဟံးန့ၢ်ဝဲဒၣ် တၢ်ကစီၣ်ဖဲမဟါတခါ, အနီၢ်ကီၢ်န့ၣ် ယဆိကမိၣ်သး ယဘၣ်သးတဲပၠးဂုာ်တံၤသကိးလၢမဟါလံ. ဘၣ်ဆၣ်သနာ်က့ဒီးန့ၣ်ဒီး ခီဖျိလၢယတဲလီၤတၢ်ကစီၣ်ဒီး အိၣ်ခံခါသၢခါလံအဃိ ယတတဲပၠးဂုာ်တံၤသကိးလၢၤဘၣ်. တၢ်ကစီၣ်တခါန့ၣ် ကွဲးဝဲဒၣ်အဖုၣ်ကိာ်လီၤ, ဒီးမ့ၢ်ဝဲဒၣ်တၢ်ကစီၣ် update ထီၣ်က့ၤဝဲဒၣ် တၢ်ကစီၣ်တခါလၢယတဲဂုာ်တံၤသကိးလံ ဘၣ်ဃးဒီး သီခါဖးဒိၣ်တပၤ လၢပယီၤသုးခးသံဝဲဒၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး Manager Online အဝဲ update လီၤက့ၤဝဲဒၣ်ဖဲမဟါတနံၤ ကွဲးဝဲဒၣ်အခိၣ်တီကကအံၤ, တဲဝဲဒၣ်လၢ รัฐบาลทหารพม่ายอมรับยิงพระดับในมัณฑะเลย์ เหตุเข้าใจผิดคิดว่าเป็นฝ่ายต่อต้าน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢပယီၤသုးပဒိၣ်န့ၣ် အၢၣ်လီၤဝဲဒၣ်လံ လၢခးသံဝဲသီခါဖးဒိၣ်လၢမါဒလ့, ဝံၤဘျီန့ၣ် တဲဝဲဒၣ်လၢပတၢ်ခးသံန့ၣ်ဒီး ဟဲသးခီဖျိလၢ ပဆိကမိၣ်လၢ သီခါဖးဒိၣ်အံၤန့ၣ် မ့ၢ်ဝဲဒၣ် PDF ပှၤလၢအထီဒါပှၤသ့ၣ်တဖၣ်အဃိန့ၣ်လီၤ. အဝဲန့ၣ် ပယီၤသုးပဒိၣ်ဟဲထီၣ်အၢၣ်လီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲမဟါတနံၤ 23 6 2024 ဖဲမုၢ်ဟါလီၤ 5 နၣ်ရံၣ် 27 ပနံးန့ၣ်လီၤ. ကဲ, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးကဒီးဝဲဒၣ် အခိၣ်တီဖးလၢ်န့ၣ် တဲဝဲဒၣ်လၢပယီၤသုးပဒိၣ်သ့ၣ်တဖၣ် အဝဲဟဲထီၣ်အၢၣ်လီၤဝဲဒၣ် လၢခးကမၣ်, ခးသံကမၣ်ဘၣ်ဝဲဒၣ် သီခါဖးဒိၣ်တပၤ ဖဲမုၢ်သၢနံၤဖဲအပူၤကွံာ် လိၤလီၤဝဲဒၣ်သးဒီးလါထီၣ် 19 သီ, ဒီးအဝဲ တဲဝဲဒၣ်ဒ်အံၤ, ဆၢကတီၢ်ဖဲန့ၣ်အခါန့ၣ်ဒီး ပကတဲတ့ၢ်မးလၢတဲဝဲဒၣ်အသုဝဲသ့ၣ်တဖၣ်န့ၣ်ဒီး ဘံဘူလီၤဝဲဒၣ်အသးဒီးပှၤလၢ အထီဒါအီၤသ့ၣ်တဖၣ်အဃိသတးန့ၣ်ဒီး တိခိၣ်န့ၣ်ဒုး ပယီၤသုးသ့ၣ်တဖၣ်န့ၣ် တဟဲထီၣ်အၢၣ်လီၤဝဲဒၣ်ဘၣ်. ဘၣ်ဆၣ်နာ်က့ဒီး တုၤမ့ၢ်လၢ အဝဲဒၣ်သီခါလၢအတသံဘၣ်တပၤတဂၤန့ၣ်ဒီး ဟဲထီၣ်တဲဖျါထီၣ်က့ၤဝဲ အဃိသတးန့ၣ် ပယီၤပဒိၣ်န့ၣ်ဒီး ဘၣ်အၢၣ်လီၤန့ၢ်ဆူၣ်ဝဲဒၣ်အတၢ်ကမၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖးလၢ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်သီခါဖးဒိၣ်စယၤဒီး လၢပသ့ၣ်ညါအီၤတဂၤန့ၣ် အသးအိၣ်ဝဲဒၣ် 78 နံၣ်, အဝဲဒၣ်မ့ၢ်ဝဲဒၣ်သီခါဖးဒိၣ်တဂၤညါ လၢကီၢ်ပယီၤအပူၤ, ဒီးသီခါဖးဒိၣ်အဝဲန့ၣ် ဘၣ်တၢ်ခးသံအီၤလၢပယီၤသုး အဝဲ သံဝဲဒၣ်ဘူးလီၤဝဲဒၣ်အသးဒီး ကဘီယူၤပျီဖဲမါဒလ့ ဝ့ၢ်န့ၣ်ကိးဝဲဒၣ်အမံၤလၢတဒါအူအဝ့ၢ် လၢမါဒလ့အတၢ်ပၢဟီၣ်ကဝီၤအပူၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်တၢ်ဂ့ၢ်ကဲထီၣ်သးသီသီအခါန့ၣ်ဒုး ပယီၤသုးသ့ၣ်တဖၣ်န့ၣ် အသုဝဲပဲာ်အၢပဲာ်သီဝဲဒၣ် PDF သ့ၣ်တဖၣ်န့ၣ် နးနးကျံၤကျံၤလီၤ. အဝဲဒၣ်ဆီၣ်ဘံၣ်ဆီၣ်ဘၢ ဆီၣ်န့ၢ်ဆူၣ်ဝဲဒၣ်လၢပှၤလၢအမၤသံသီခါဖးဒိၣ်သ့ၣ်တဖၣ်အံၤ မ့ၢ်ဝဲဒၣ် PDF သ့ၣ်တဖၣ်အတၢ်ဖံးတၢ်မၤန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး အဝဲတဲဝဲဒၣ်လၢ PDF သ့ၣ်တဖၣ်န့ၣ် ပယီၤအတၢ်ကစီၣ်ပယီၤ အဝဲ အတၢ်ကစီၣ် TV လၢအအဲၣ်ဘၣ်ပယီၤပဒိၣ်သ့ၣ်တဖၣ်န့ၣ် တဲပၠးဝဲဒၣ်ထံၣ်န့ၣ် နပၢ်နကနၣ်ကွၢ်ဘၣ်အဂ့ၢ်ဘၣ်အကျိၤလဲၣ်ဂ့ၤမး, တဲဝဲဒၣ်လၢဖဲန့ၣ်အဆၢကတီၢ်ခါန့ၣ် အသုဝဲသ့ၣ်တဖၣ်န့ၣ်ဒီးမ့ၢ် အိၣ်ခိးခးဝဲဒၣ် PDF သ့ၣ်တဖၣ်န့ၣ်ခီဧါ, အဃိသတးန့ၣ်ဒီး တုၤမ့ၢ်လၢသီခါဖးဒိၣ်အကါဟဲဘျီန့ၣ်ဒီး PDF မၤပူထီၣ်ဝဲဒၣ်မ့ၣ်ပိၢ်တဲဝဲဒၣ်ဒ်န့ၣ် ဘၣ်ဝဲဒၣ်သီခါဖးဒိၣ် ဒီးသီခါဖးဒိၣ်န့ၣ် ယူၤဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်ပယီၤသုးအတၢ်ကစီၣ် ဟဲထီၣ်ပဲာ်အၢပဲာ်သီဝဲဒၣ် PDF ဖဲအတိခိၣ်န့ၣ် ဘၣ်ဆၣ်သနာ်က့တဲဝဲဒၣ် သီခါလၢအတသံဘၣ်တပၤန့ၣ်ဒီး အဝဲမ့ၢ်ပှၤလၢ အဟဲထီၣ်ကတိၤပာ်ဖျါထီၣ်က့ၤဝဲ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဃုာ်ဒီးပှၤနီၢ်ကါတဂၤန့ၣ်လီၤ. သီခါဖးဒိၣ်လၢအတသံဘၣ်တပၤ ဒီးပှၤနီၢ်ကါန့ၣ်ဒီး အဝဲတသံစ့ၢ်ကီးဘၣ် ခံဂၤန့ၣ်ဒီး မ့ၢ်က့ၤဝဲဒၣ်ပှၤအုၣ်သးအဒိၣ်ကတၢၢ်န့ၣ်လီၤ. အဃိသတးဒီးန့ၣ်ဒီး သီခါဖးဒိၣ်လၢအတသံဘၣ်တပၤန့ၣ် အဝဲပာ်ဖျါထီၣ်က့ၤဝဲဒၣ်လၢ video အပူၤ post လီၤဝဲဒၣ်လၢ online အပူၤန့ၣ် တဲဝဲဒၣ်ဒ်အံၤ, ပယီၤသုးလၢအအိၣ်ဝဲဒၣ်လၢကါဖးဒိၣ်ပူၤသ့ၣ်တဖၣ်န့ၣ် မ့ၢ်ပှၤလၢခးဃီၤဝဲဒၣ်ပကါ ခီပညီပယီၤသုးသ့ၣ်တဖၣ်န့ၣ် မ့မ့ၢ်ဒ်အံၤဒုးတစံၣ်လီၤလၢတၢ်ဖီလာ်ဘၣ်, ဘၣ်ဆၣ်သနာ်က့ဒီးအိၣ်လၢကါပူၤလီၤ. ယိၤကွဲးဝဲဒၣ်ဒ်အံၤ ทหารในรถบรรทุกได้เปิดฉากยิงใส่รถของพวกท่าน အဝဲန့ၣ်သီခါလၢ အဘၣ်ဒိတပၤ အဝဲပာ်ဖျါထီၣ်က့ၤဝဲ တဲဝဲဒၣ်ပယီၤသုးအိၣ်လၢကးဖးဒိၣ်ပူၤ ခးပှၤဒီးကျိ ဝံၤဘျီန့ၣ် လၢခံဘျီန့ၣ်ဒီး တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် အၢၣ်လီၤက့ၤဝဲဒၣ် ဆိကမိၣ်ဝဲဒၣ်လၢ PDF သ့ၣ်တဖၣ်န့ၣ် အိၣ်လၢကါတဘ့ၣ်ဃီလၢပအိၣ်လၢအပူၤန့ၣ်လီၤ. အဝဲန့ၣ်သီခါဖးဒိၣ်လၢအဘၣ်ဒိတဂၤပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤ ဖးဒိၣ်ဖးထီညါ အပတီၢ်တုၤလၢ ဇော်မင်းထွန်း အဝဲဒၣ်မ့ၢ်ဝဲပယီၤ အသုးပဒိၣ် ပှၤကတိၤတၢ်ပၢတဂၤအံၤန့ၣ်ဒီး အဝဲဟဲထီၣ်အၢၣ်လီၤဝဲဒၣ်တၢ်တရူးတၢ်ကမၣ်သ့ၣ်တဖၣ်န့ၣ် တဲဝဲဒၣ်ဒ်အံၤ ယိၤကွဲးဝဲဒၣ် ซอมมินตุน โฆษกของรัฐบาลทหาร ยอมรับเมื่อวันศุกร์ว่ากองทัพของรัฐบาลต้องรับผิดชอบ စီၤမ့ထိ အဝဲဟဲထီၣ်ကတိၤလီၤဝဲဒၣ်ဖဲမုၢ်ယဲၢ်နံၤဖဲအပူၤကွံာ် တဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပဒိၣ်အသုးကဘၣ်မ့ၢ်ပှၤလၢအဟံးက့ၤအမူအဒါန့ၣ်လီၤ. အခီပညီကဘၣ်အၢၣ်လီၤအတၢ်ကမၣ်ဒီးကဘၣ်ဟံးမူဟံးဒါ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ်လီၤ. ပှၤ အဝဲန့ၣ်ဒုးယဆိကမိၣ်သးဘၣ်ဒီး တၢ်အုၣ်သးသ့ၣ်တဖၣ်ဖျါခြၢကလးတုၤလၢစီၤမ့ထိကးထီၣ်က့ၤအကိးတသ့လၢၤဘၣ်. ဘၣ်အၢၣ်လီၤန့ၢ်ဆူၣ်ဝဲဒၣ်တအၢၣ်လီၤဘၣ်ဒီး ဘၣ်အၢၣ်လီၤဝဲဒၣ်န့ၣ် အဃိသတးဒီးန့ၣ်ဒီး ပတနၢ်ဟူကြီပှၤဝဲအံၤအကတိၤတၢ်ကကအံၤဘၣ်. ဘၣ်တဘၣ်အဝဲအံၤမ့ၢ်ကမ့ၢ်အတိၢ်ခိၣ်ကတၢၢ်တဘျီဧါ တဲတသ့ဘၣ်လၢအဝဲအၢၣ်လီၤဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ လၢ သုးမ့ၢ်ပှၤလၢအခးတၢ်အဃိသတးဒီး သုးကဘၣ်ဟံးမူဟံးဒါဘၣ်ဃးဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ်လီၤ. ကဲစီၤမ့ထိစံးဝဲဒၣ်ဒ်နၤဧၢ, တဲဝဲဒၣ်လၢ ပကါန့ၣ် အခီပညီတဲဝဲဒၣ်သုးပဒိၣ်အကါန့ၣ် ဒီးသုးဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢကါဖးဒိၣ်အပူၤ ဝံၤဘျီန့ၣ် ပကိးဃါကၠိ ဖုသီခါဖးဒိၣ်အကါတဘ့ၣ်န့ၣ် အတသ့ၣ်ညါဝဲဒၣ်လၢဖုသီခါဘၣ်, တဲဝဲဒၣ်လၢတိခိၣ်န့ၣ်ဒီး ပဃါကၠိဝဲဒၣ်ကါတဘ့ၣ်န့ၣ် ဒီးပခးပလီၢ်ထီၣ်ကျိ မၢကါဝဲန့ၣ် ပတုၤလၢကျဲကပၤလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး မ့ၢ်ကါဒီးပတုၤဧါ တပတုၤဧါဒုးတဲတဘၣ်ဘၣ်, ကွဲးကဒီးဝဲဒၣ်လၢယိၤကျိာ်ဒ်အံၤ တဲဝဲဒၣ် และเจ้าหน้าที่รักษาความปลอดภัยได้ยิงใส่รถที่เคลื่อนมาจากด้านหลัง ซอมินทุนระบุ တဲဝဲဒၣ် တၢ်ကစီၣ်ဒုးတကွဲးဝဲဒၣ်လၢကါန့ၣ် ပတုၤဧါတပတုၤဧါဘၣ်, တဲဝဲဒၣ်လၢခးဟ့ၣ်ပလီၢ်ဝဲဒၣ် ဝံၤဘျီန့ၣ်ဒီး တဲဝဲဒၣ် ပပှၤဟံးတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ခးဃီၤဝဲဒၣ် ကါတဘ့ၣ်န့ၣ် လၢအဟဲဝဲဒၣ်လၢပကါအလီၢ်ခံန့ၣ်လီၤ. အခီပညီန့ၣ် ယဆိကမိၣ်သးလၢ အဝဲဒၣ်သုးအကါန့ၣ် ဘၣ်တဘၣ်န့ၣ် အဝဲကလဲၤလၢတၢ်မဲာ်ညါ, ဝံၤဘျီန့ၣ်ဒီး ဖုသီခါဖးဒိၣ်အကါန့ၣ် ကပိာ်ထီၣ်ဝဲဒၣ်သုးအကါခံ ယဆိကမိၣ်ဒ်န့ၣ်, ဒီးပှၤနီၣ်ကါဒီးပှၤပီးလိာ်သးခံအိၣ်ဒီဒူၣ်ဒီထၢညါအံၤ, အဃိသတးဒီးန့ၣ်ဒီး စီၤမ့ထိတဲဝဲဒၣ်ဖဲန့ၣ်အခါန့ၣ်ဒီး ပကိးပမၢအပတုာ်လၢကျဲကပၤဒါခီ, ဘၣ်ဆၣ်သနာ်က့ဒီးန့ၣ်ဒီး လၢခံဘျီန့ၣ် တဲဝဲဒၣ်ပပှၤဟံးတၢ်ဘံၣ်တၢ်ဘၢသ့ၣ်တဖၣ် ခးဝဲဒၣ်ဖုသီခါအကါန့ၣ်လီၤ. အဝဲန့ၣ်အၢၣ်လီၤက့ၤဝဲဒၣ်ကန့ၣ် ဝံၤဘျီလၢအကတၢၢ်န့ၣ်ဒီး တၢ်ကစီၣ်တဲက့ၤဝဲဒၣ် ကကအံၤ တဲဝဲဒၣ်လၢ ပှၤသုးဖိ, ပှၤလၢအခိၣ်အနၢ်, ပှၤလၢအဘၣ်မူဘၣ်ဒါဒီးတၢ်တနံၤန့ၣ် လၢပှၤခးဝဲဒၣ် ဖုသီခါအကါန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ပကဘၣ်ဟးဃုက့ၤ မ့ၢ်မတၤတဂၤ ဟံးမူဟံးဒါဖဲတၢ်တနံၤန့ၣ်လဲၣ်. ဝံၤဘျီန့ၣ် တဲဝဲဒၣ် ပကဘၣ်ဟံးပှၤဝဲန့ၣ်အရ့န့ၣ်လီၤ. အခီပညီကဘၣ်ဟးဃုဝဲဒၣ် မတၤတဂၤလဲၣ် လၢအစုထူၣ်ဖျဲးလၢခးဆိတၢ်, ဒီးပှၤလၢအခးတၢ်တဂၤန့ၣ် မ့ၢ်အကဲသုးခိၣ်ဧါ, မ့ၢ်အကဲသုးဖိဃီဧါ, ကလူၤဃိထံက့ၤဝဲ ဝံၤဘျီန့ၣ် ကဘၣ်ဟ့ၣ်ဝဲဒၣ်တၢ်စံၣ်ညီၣ်ပီတ့န့ၣ်လီၤ. အဝဲန့ၣ်ဒီးတဲဝဲဒၣ်ဒ်န့ၣ် မ့ၢ်ကစံၣ်ညီၣ်ဝဲဒၣ်လၢအကျဲဒ်လဲၣ် ယတဲတဘၣ်ဘၣ်, ဘၣ်ဆၣ်နာ်က့ဒီး ယတနာ်စ့ၢ်ကီးဘၣ် လၢအဝဲကဖီၣ်သုးကဒဲကဒဲဒီးကစံၣ်ညီၣ်ပီတ့ဝဲဒၣ်န့ၣ် ယဆိကမိၣ်သးလၢဘၣ်တဘၣ် ကပာ်လီၤမၢ်ကွံာ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဧါ ပတဲတသ့ဘၣ်. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဃာ်ဝဲဒၣ် တုၤဖဲန့ၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ဒ်သိးဒီး ပသ့ၣ်ညါအသိးလီၤ. လၢကီၢ်ပယီၤအပူၤန့ၣ် တၢ်ကစီၣ်ဒုးဟးထီၣ်ခးဟ့ခးဟူရးမး, ပှၤ update ဝဲဒၣ်တလီၢ်လီၢ်တလီၢ်လီၢ်လီၤ. ပယီၤအတၢ်ကစီၣ်သ့ၣ်တဖၣ်န့ၣ် မ့မ့ၢ်လၢယိၤအတၢ်ကစီၣ်ခီန့ၣ်ဒီး တကွဲးဖျါဝဲဒၣ်ဘၣ်အဃိ ယတဲပၠးဂုာ်တံၤသကိးသ့ၣ်တဖၣ်တဘၣ်ဘၣ် ခီဖျိလၢတၢ်တခါအံၤန့ၣ် အဝဲ update ထီၣ်က့ၤဝဲဒၣ်တစဲးအဃိ ယဟံးန့ၢ် ဒီးယဟဲဒုးသ့ၣ်ညါအါထီၣ်က့ၤ တံၤသကိးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ်ပာ်ဖျါဒုးသ့ၣ်ညါ တံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.